ပှၤလၢဒုးအိၣ်ထီၣ်လံာ်စီဆှံန့ၣ် မ့ၢ်မတၤတဂၤလဲၣ်. လံာ်စီဆှံန့ၣ် ဘၣ်တၢ်ပာ်ဖှိၣ်ထီၣ်အီၤလၢ လံာ် 66 ကတြူၢ်လီၤ. ပူၤကွံာ်အနံၣ် 3500 ဘျဲၣ်န့ၣ် စီၤမိၤၡ့စးထီၣ်ကွဲးဝဲလံာ်စီဆှံအဆိကတၢၢ်ယဲၢ်ကတြူၢ်, ဒီးလံာ်စီဆှံအကတြူၢ်လၢအဂၤတဖၣ်န့ၣ် ပှၤပိာ်ခွါအဂၤ 40 ကွဲးဝဲယံာ်အနံၣ် 1600 လီၤ. လံာ်စီဆှံအံၤ ပှၤဟီၣ်ခိၣ်ဖိမ့ၢ်ကွဲးဝဲန့ၣ် ဘၣ်မနုၤအဃိဘၣ်တၢ်ကိးအီၤလၢ ယွၤအကလုၢ်အကထါလဲၣ်. ဆိကမိၣ်ကွၢ်တၢ်အဒိတခါနီၤ, ဖဲတၢ်မၤခိၣ်တဂၤမ့ၢ်အဲၣ်ဒိးဆှၢဝဲတၢ်ကစီၣ်လၢအရ့ဒိၣ်န့ၣ်, ဘၣ်သ့ၣ်သ့ၣ်ကမၢဝဲအနဲၣ်ရွဲၣ်တဂၤ ကွဲးန့ၢ်အီၤလံာ်ပရၢ မ့တမ့ၢ်လၢ email အပူၤ. တၢ်မၤခိၣ်ကတဲဖျါထီၣ်ဝဲအတၢ်ဆိကမိၣ်လၢအနဲၣ်ရွဲၣ်အအိၣ်ဝံၤဒီး အနဲၣ်ရွဲၣ်ကကွဲးလီၤက့ၤဝဲလၢ email အပူၤ. နဲၣ်ရွဲၣ်တဂၤအံၤ မ့ၢ်ကွဲးဝဲ email သနာ်က့ တၢ်ကစီၣ်အံၤ တမ့ၢ်အနီၢ်ကစၢ်အတၢ်ဆိကမိၣ်ဘၣ်. ဒ်န့ၣ်အသိးပှၤကွဲးလံာ်စီဆှံဖိတဖၣ် ကွဲးဖျါထီၣ်တၢ်ဂ့ၢ်တၢ်ကျိၤလၢအနီၢ်ကစၢ်အတၢ်ကတိၤ, ဘၣ်ဆၣ်တၢ်ကစီၣ်အံၤ တမ့ၢ်အဝဲသ့ၣ်အတၢ်ဆိကမိၣ်ဘၣ်. မ့မ့ၢ်ဒ်န့ၣ်န့ၣ် တၢ်ကစီၣ်အံၤဟဲလၢမတၤအအိၣ်လဲၣ်. လံာ်စီဆှံတဲဝဲလၢ ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ. ယွၤသူဝဲအစိကမီၤဒ်သိးကထိးဘၣ်ပှၤကွဲးလံာ်ဖိတဖၣ်အသး, ဒီးအဝဲသ့ၣ်ကွဲးလီၤဝဲယွၤအတၢ်ဆိကမိၣ်လီၤ. ကစၢ်ယွၤမၤဝဲဒ်လဲၣ်. ဖဲဝံဒၤနံးယ့လးမံဝဲအခါ, ကစၢ်ယွၤဒုးမံမီၢ်အီၤတၢ်မံမီၢ်တဖၣ်လီၤ. မ့မ့ၢ်ဝံယဃ့းစက့လးဒီးပှၤအဂၤတဖၣ်န့ၣ်, ကစၢ်ယွၤဒုးထံၣ်အီၤတၢ်ထံၣ်လၢညါခီလီၤ. တဘျီတခီၣ် ကစၢ်ယွၤသူဝဲမူခိၣ်ကလုာ်လၢ ကပာ်ဖျါထီၣ်အတၢ်ဆိကမိၣ် ဒ်သိးဒီးဖဲအဝဲတဲတၢ်ဒီးတၢ်မၢဖိယိၤဟၣ်အခါ, ကစၢ်ယွၤဆှၢလီၤအတၢ်ကစီၣ်ဒ်အံၤန့ၣ် သ့သပှၢ်ကတၢၢ်ဧါ. မုၢ်မဆါတနံၤအံၤ ပှၤဟီၣ်ခိၣ်ဖိတဖၣ်မ့ၢ်အိၣ်ယံာ်လိာ်သးသနာ်က့, အဝဲသ့ၣ်ဆဲးကျိးလိာ်အသးသ့ဝဲလီၤ. ပှၤလၢအလဲၤထီၣ်လၢမူပျီတဖၣ်ဆဲးကျိးလိာ်အသးဒီး, ပှၤအိၣ်လၢဟီၣ်ခိၣ်ချၢသ့ဝဲစ့ၢ်ကီးလီၤ. ပှၤဟီၣ်ခိၣ်ဖိတဖၣ်မၤဝဲမ့ၢ်သ့ထဲအံၤန့ၣ်, ပနာ်သ့သပှၢ်ကတၢၢ်လၢ တၢ်ဘၣ်တ့ကစၢ်မၤဝဲသ့အါန့ၢ်ဒံးပှၤဟီၣ်ခိၣ်ဖိလီၤ. ပနာ်လံာ်စီဆှံသ့ မ့ၢ်လၢတၢ်ဘၣ်တ့ကစၢ် ကစၢ်ယွၤအိၣ်ထီၣ်ဝဲအဃိလီၤ.